ဝဲမုာ်ဘၣ်ပှၤကိးဂၤဒဲးလၢကီၢ်သူလ့ၤ Today နီၤ, ယမံၤလၢၡံဖီ, ခဲခဲယအိၣ်ဒီးသရၣ်မုၣ်လၢသုးက့ခံ, သရၣ်မုၣ် ဝံသးစူၤတဲပၠးဝဲနမံၤ, နဟဲတၢ်လီၢ်ဖဲလဲၣ် လၢနတၢ်မၤန့ၣ်ကဲမနုၤလဲၣ်. အဝဲယမံၤမ့ၢ်လၢနီၢ်ဆၢဆၢမ့ၢ်နီၤ, ပှၤတနီၤကသ့ၣ်ညါယၤ, တနီၤဒုတသ့ၣ်ညါဒံးယၤဘၣ်မ့ၢ်နီၤ. အဝဲယမၤသကိးတၢ်အီၤဒ်န့ၣ် လီၤလီၤဆဲးခဲအံၤ ယမၤသကိးတၢ်လၢအဝဲဒၣ်ကပယီၤပိာ်မုၣ်စၢဖှိၣ်ကရၢမ့ၢ်နီၤ, အဝဲပာ်ဖှိၣ်သးဒီးကလုာ်ဒူၣ်ပိာ်မုၣ်ကရၢ 13 ဖု, ပကိးဝဲဒၣ်လၢ Women's League of Burma မ့ၢ်နီၤ, အဝဲကဲဝဲဒၣ် အမျိုးသမီးများအဖွဲ့ချုပ် မြန်မာနိုင်ငံ, အဝဲပာ်ဖှိၣ်သးဒီး အဝဲဒၣ်ကလုာ်ဒူၣ်သ့ၣ်တဖၣ် အပိာ်မုၣ်ကလုာ်ဒူၣ်ကရူၢ်ကရၢပိာ်မုၣ် 13 ဖု, အခဲအံၤန့ၣ် ယဟံးမူဒါလၢအဝဲဒၣ်နဲၣ်ရွဲၣ်ခိၣ်ကျၢၢ်, တကပၤန့ၣ် ယဟံးမူဒါလၢအဝဲဒၣ်ကညီပိာ်မုၣ်ကရၢထီဘိကမံးတံာ်တဂၤက့ၤ, ဒီးယအိၣ်ဟဲလၢသုးက့ခံမ့ၢ်နီၤ. မ့ၢ်ကအဝဲ connection loss သးတစဲးဖိ အဝဲသရၣ်မုၣ်ဧၢ, ယမိၣ်သးတဲပၠး, ယမိၣ်သးသံကွၢ်ဘၣ်ဃးလၢ ပှၤသုးက့ခံ ပာ်ဖှိၣ်ထီၣ်သးဒီးလဲၤဆန္ဒပြအခါန့ၣ်မ့ၢ် သုး ပယီၤသုးလၢပယီၤပလံးသ့ၣ်တဖၣ် မၤတံာ်တာ်ဝဲတၢ်ဂ့ၢ်တၢ်ကျိၤခါန့ၣ်မ့ၢ် ဝံသးစူၤတဲပၠးပှၤမ့ၢ်. မ့ၢ် အဝဲ ဖဲ 11 သီဝဲဒၣ် ပဝဲကညီဖိခဲလၢာ်ပသ့ၣ်ညါဘၣ်လၢကဲဝဲဒၣ်ကညီဒီကလုာ်မုၢ်နံၤ ပှဲၤထီၣ်ဝဲဒၣ် 73 ဝီတဝီမ့ၢ်နီၤ. လီၤဆီဒၣ်တၢ်ပဝဲသုးက့ခံ ဟီၣ်ကဝီၤပူၤ ထံဖိကီၢ်ဖိကမျၢၢ်ဖိသ့ၣ်တဖၣ်န့ၣ် အဝဲဒၣ် ပတၢ်ပညိၣ်အိၣ်လၢပကလဲၤပာ်ဖျါထီၣ်ပသးန့ၣ် ခီဖျိသးလၢပတသးလီ တၢ်ဒုးတၢ်ယၤဘၣ်, ပတသးလီစ့ၢ်ကီးသုးကလၢၤသ့ၣ်တဖၣ် အိၣ်သူၣ်လီၤဆီလီၤအသးယံာ်ယံာ်ထီထီလၢပဟီၣ်ကဝီၤဘၣ်အဃိသတးန့ၣ်န့ၣ် ပပာ်ဖှိၣ်ထီၣ်ပသး လၢသုးကလၢၤတၢ်လီၢ် 13 တီၤအမဲာ်ညါမ့ၢ်နီၤ. အဝဲဒၣ် 13 တီၤတကးဘၣ် 16 တီၤ, အခီၣ်ထံးန့ၣ် အဝဲ ပရဲၣ်ကျဲၤတၢ်ဖီခိၣ်န့ၣ် အဝဲဟဲအါထီၣ်ဟဲအါထီၣ်ဟဲအါထီၣ်ဆိုတော့ ခဲလၢာ်ခဲဆ့န့ၣ် အိၣ်ဝဲဒၣ် 16 တီၤ. ဖဲန့ၣ်အခါန့ၣ် အဝဲဒၣ်တၢ်လီၢ်အဂုၤအဂၤန့ၣ် ပမၤဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်သနာ်က့ တၢ်လီၢ်တတီၤလၢ ပှၤကလဲၤထီၣ်ဝဲဒၣ်ဖဲလၢကီၢ်စိခိၣ်မ့ၢ်နီၤ. ကီၢ်စိခိၣ်တကပၤအီၤဒ်န့ၣ် အဝဲ တၢ်မၤတံာ်တာ်အိၣ် တၢ်တြီမၤတံာ်တာ်အိၣ်လၢသုးဒီးပလံၤလၢ တြီဃာ်ဝဲဒၣ်ပှၤကညီလၢသုတလဲၤတဂ့ၤမ့ၢ်နီၤ, သုတလဲၤထီၣ်လၢၤတဂ့ၤအဃိသတးန့ၣ် ဖဲန့ၣ်အဖီခိၣ်န့ၣ် ပဃ့တၢ်မၤစၢၤလၢပှၤကညီသုးခိၣ်သုးနၢ်သ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် ဟဲဒီးအဝဲတဲစၢၤဘၣ်နီၤ, ဘှါရှဲစၢၤန့ၢ်ပှၤဒီး စံးကတိၤစၢၤန့ၢ်ပှၤဒီး အဝဲသ့ၣ်အိးထီၣ်က့ၤဝဲမ့ၢ်နီၤ. အဝဲ တၢ်တံာ်တာ်အိၣ်ဒုးအိၣ်ဖဲန့ၣ်တစဲးမ့ၢ်နီၤ. သရၣ်မုၣ်လၢအဝဲ ပှၤသုးခိၣ်နၢ်သ့ၣ်တဖၣ်တီၣ်ထီၣ်ဝဲဘၣ်ဃးလၢ statement လၢအဝဲ request ဝဲဒၣ်လၢသုး 14 ဖု ပယီၤသုး 14 ဖုန့ၣ်မ့ၢ် ကဟးထီၣ်က့ၤလၢ တၢ်လီၢ်တၢ်ကျဲ ပှၤကညီဖိတၢ်လီၢ်တၢ်ကျဲန့ၣ်မ့ၢ် အသုသ့ၣ်မ့ၢ်တဟးထီၣ်ဘၣ်ဖုးဘၣ်န့ၣ် အဝဲပပှၤ ဒ်သိး ပပှၤခိၣ်နၢ်သ့ၣ်တဖၣ် အဝဲအတၢ်ရဲၣ်တၢ်ကျဲၤယဲလဲၣ်. အဝဲ statement ဝဲအံၤဒုန့ၣ် အဝဲဒၣ် ကဲဝဲဒၣ် ထံဖိကီၢ်ဖိကမျၢၢ်ဖိအတၢ်ပာ်သးမ့ၢ် အဝဲဒၣ် တမ့ၢ်ထဲခိၣ်နၢ်သ့ၣ်တဖၣ်မ့ၢ်နီၤ. အဝဲဒၣ် ဘၣ်ဆၣ်သနာ်က့န့ၣ် ပထံဖိကီၢ်ဖိအတၢ်ဂဲၤဆၢထၢၣ်ဒီးအတၢ်ပာ်သးဝဲအံၤဒုန့ၣ် လီၤပလိာ်သးဒီး သ့ၣ်တဖၣ်တၢ်ဂဲၤဆၢထၢၣ်က့ၤမ့ၢ်နီၤ. အဃိသတးန့ၣ် အဒိၣ်အါကဲဝဲဒၣ်ပထံဖိကီၢ်ဖိအတၢ်ဂဲၤလိာ်လၢတၢ်လဲၤပာ်ဖျါသးလၢ အဝဲဒၣ် သုးကလၢၤအမဲာ်ညါဝဲအံၤ အဝဲအံၤန့ၣ် ပမ့ၢ်သးတဲန့ၣ် ပတီအူဟီၣ်ကဝီၤမ့ၢ်နီၤ သုးက့ခံဝဲအံၤန့ၣ် မ့ၢ်တၢ်ဆိကတၢၢ်တဘျီဒံးလီၤ. မ့ၢ်ကတၢ်ဆိကတၢၢ်တဘျီဘျီဒုန့ၣ် အဝဲဒၣ် ပဂဲၤလိာ်ဝဲဒ်ဒၣ်အဃိသတးန့ၣ်န့ၣ် ပဟ့ၣ် ပလဲၤတဲဒီးပလဲၤဟ့ၣ်စ့ၢ်ကီး ပ statement ဝဲအံၤမ့ၢ်နီၤ. ပဟ့ၣ် statement ဝဲအံၤလၢပထံဖိကီၢ်ဖိသ့ၣ်တဖၣ်သးလီဝဲဒၣ်တၢ်ဂ့ၢ်ဝဲအံၤခွံထံၣ်မ့ၢ်နီၤ. အဝဲ ဒ်သိးပ statement ပာ်ဖျါဝဲအသိးမ့ၢ်နီၤ. အဝဲဒၣ်ဒီး လၢအပူၤကွံာ် ပဃ့ထီၣ်ဝဲဒၣ် အန့ၣ် ပဃ့ထီၣ်ဝဲဒၣ်လၢ 1948 ဖဲန့ၣ်အဆၢကတီၢ်န့ၣ် ပပှၤကညီ လွံၢ်ကလီၢ်ဘျဲၣ်လဲၤပာ်ဖျါထီၣ်သးလၢဝ့ၢ်တကူၣ်အဖီခိၣ်န့ၣ် တၢ်ဂ့ၢ်ဝဲအံၤ တၢ်ဂ့ၢ်လွံၢ်ထံၣ်အဖီခိၣ်တကးဘၣ်မ့ၢ်နီၤ. လၢမုၢ်မဆါတနံၤတၢ်အိၣ်သးအဖီခိၣ်န့ၣ် ပထါဃ့ဒီးအသီ အဃိထံၣ်မ့ၢ်နီၤ. အဝဲဒၣ် မုၢ်မဆါတနံၤအဖီခိၣ်န့ၣ် ပတသးလီကီဝဲဒၣ်သုးဖိ ပယီၤသုးသ့ၣ်တဖၣ်ထီၣ်ဒုးဝဲဒၣ် ပကလုာ်ဒူၣ်တၢ်လီၢ်လၢအလီၤဆီဒၣ်တၢ်ပကညီဟီၣ်ကဝီၤမ့ၢ်နီၤ, ပကီၢ်သူလ့ၤဟီၣ်ကဝီၤဘၣ်. ဒီးပသးလီစ့ၢ်ကီးသုးကလၢၤသ့ၣ်တဖၣ်အိၣ်လီၤစိၤလီၤထီအဃိသတးန့ၣ် ကဘၣ်ထုးကွံာ်အသးမ့ၢ်နီၤ, ကထုးကွံာ်အသး. ဒီးမုၢ်မဆါတနံၤအံၤ လၢတၢ်ထီၣ်ပၢ သုးမီၤစိရိၤတၢ်ထီၣ်ပၢဖီခိၣ်နာ်က့ ပပာ်ဖျါထီၣ်စ့ၢ်ကီးပကလုာ်လၢ ပထံဖိကီၢ်ဖိလီၤဆီဒၣ်တၢ် ပတၢ်ဝဲန့ၣ် ပပာ်ဖျါစ့ၢ်ကီးလၢသုးမီၤစိရိၤသ့ၣ်တဖၣ်န့ၣ် ကပှၤကဘၣ်ထုးကွံာ်မၤဟးဂီၤကွံာ်မ့ၢ်နီၤ အဝဲဒၣ်လၢတၢ်ထီၣ်ပၢဝဲဒၣ်မုၢ်မဆါတနံၤအံၤ, ဒီးအဝဲဒၣ် 2008 တၢ်ဘျၢခိၣ်သ့ၣ် အဝဲန့ၣ်က့ ပအဲၣ်ဒိးဝဲဒၣ်လၢတၢ်မၤဟးဂီၤကွံာ်ဒီး တၢ်သူၣ်ထီၣ်ကဒါက့ၤ federal ကီၢ်စၢဖှိၣ်မ့ၢ်နီၤ, အဝဲဒၣ် ပကွၢ်က့ၤလၢ မုၢ်မဆါတနံၤတၢ်အိၣ်သးဖီခိၣ်နာ်က့ ပဃ့ထီၣ်ဝဲဒၣ်တၢ်ဂ့ၢ်ဒ်န့ၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပထံဖိကီၢ်ဖိကမျၢၢ်ဖိလီၤဆီဒၣ်တၢ် ပသုးက့ခံ ထံဖိကီၢ်ဖိကမျၢၢ်ဖိသ့ၣ်တဖၣ် အတၢ်ပာ်သးဒီးတၢ်ဃ့ထီၣ်သ့ၣ်တဖၣ်မ့ၢ်နီၤ. အဃိသတးန့ၣ်န့ၣ် အဝဲသ့ၣ် အဝဲအံၤန့ၣ်မ့ၢ်တၢ်ဆိကတၢၢ်တဘျီ, မ့ၢ်တကနၣ်ဘၣ် မ့ၢ်တကနၣ်ဘၣ် မ့ၢ်တလူၤပိာ်ထွဲဘၣ်နာ်က့န့ၣ် အဝဲ ပတမၤတဘျီဘျီဘၣ်မး, ပတမၤတဘျီဒီးဝံၤဘၣ်မး, ပကဆဲးမၤ ပကဆဲးဆီၣ်သနံး ဒီးတကပၤနာ်က့ ပကဆဲးဆီၣ်သနံးဝဲဒၣ်ပခိၣ်ပနၢ်လၢ ပပှၤကညီသ့ၣ်တဖၣ် ပခိၣ်ပနၢ်လၢ အဝဲဒၣ်သုးဖိသံၣ်ဖိလၢပှၤကညီသ့ၣ်တဖၣ်က့ၤ, ပကဆဲးဆီၣ်သနံးစ့ၢ်ကီး ပထံဖိကီၢ်ဖိကမျၢၢ်ဖိလၢပကပာ်ဖှိၣ်မၤသကိးဒီး အဝဲဒၣ်ဂဲၤလိာ်အဘျီတဖၣ်အဘျီမ့ၢ်နီၤ, ပကဂဲၤလိာ်အဘျီတဖၣ်အဘျီ ဒီးပကဂဲၤလိာ်စ့ၢ်ကီးအဘိဘိ, တမ့ၢ်ထဲလၢတၢ်လဲၤပာ်ဖျါသးဘၣ်, ကမ့ၢ်စ့ၢ်ကီးတၢ်ဂဲၤလိာ်လၢအဂၤကအိၣ်ဝဲမ့ၢ်နီၤ. အဝဲအံၤမ့ၢ်စ့ၢ်ကီးတၢ်ဆိကတၢၢ်တဘျီလၢပသုးက့ခံဟီၣ်ကဝီၤစးထီၣ်ဂဲၤဆၢထၢၣ်မၤဝဲအဃိသတးန့ၣ်န့ၣ် ပကခီကွၢ်တၢ်အိၣ်သး ဒီးပကကနၣ်ကွၢ်တၢ်အိၣ်သး, မ့ၢ်တဆီတလဲဘၣ်ဆၣ်သနာ်က့န့ၣ် ပကဂဲၤလိာ်ဆူမဲာ်ညါကွ့ၢ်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 လီၤမ့ၢ်နီၤ. အဝဲလၢပနၢ်ဟူဘၣ်လၢပယီၤသုးသ့ၣ်တဖၣ် သူ ဖီၣ်န့ၢ်ဝဲပီၣ်တၢ်ဘၣ်ဃးလၢပှၤပိာ်မုၣ်သ့ၣ် အဝဲကဲဝဲတၢ်မ့ၢ်တၢ်တီဧါ. အဝဲန့ၣ်လၢပသုးက့ခံဟီၣ်ကဝီၤအပူၤအီၤဒ်န့ၣ် ပမၤလီၤတံၢ်ဒီးခိၣ်နၢ်ဘၣ်မူဘၣ်ဒါက့ၤ, ပသ့ၣ်ညါဘၣ် ပနၢ်ဟူစ့ၢ်ကီး ဒူဖိသဝီဖိသ့ၣ်တဖၣ်ဘၣ်ယိၣ်ဘၣ်ပျံၤ တဲဝဲဒၣ်ပှၤဟးဖီၣ်တၢ် ပှၤဟးဖီၣ်ပီၣ်တၢ် မ့တမ့ၢ်ပှၤဟးဖီၣ်ဖိသၣ် ပှၤဟးဖီၣ်ပှၤညီမ့ၢ်နီၤ. အဝဲသ့ၣ်ဘၣ်ယိၣ်ဘၣ်ဘှီတၢ်အဖီခိၣ်န့ၣ် ဟဲသံကွၢ်ယၤအါဒီဒူၣ်ညါ, အဃိသတးန့ၣ် ယမၤလီၤတံၢ်ဒီးခိၣ်နၢ်ဘၣ်မူဘၣ်ဒါလီၤဆီဒၣ်တၢ် ပအိၣ်တၢ်လီၢ်ဖဲအီၤဒ်န့ၣ် သုးက့ခံခိၣ်နၢ်သ့ၣ်တဖၣ်ပၢတၢ်အဖီခိၣ်န့ၣ် ပသံကွၢ်သုးက့ခံခိၣ်နၢ်က့ၤ, ဒီးပဟးသံကွၢ်ဝဲဒၣ် ပှၤဂုၤပှၤဂၤက့ၤမ့ၢ်နီၤ. အဝဲန့ၣ်အီၤဒ်န့ၣ်မ့ၢ်ဝဲဒၣ် ပတန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢ ပှၤဟးဖီၣ်ဘၣ်, အိၣ်ဒၣ်လၢပှၤနၢ်ဟူဒ်န့ၣ် အဃိသတးန့ၣ်န့ၣ် အီၤဒ်န့ၣ် အဝဲဒၣ် ပတဲပျးစ့ၢ်ကီးထံဖိကီၢ်ဖိသ့ၣ်တဖၣ် အဝဲန့ၣ်မ့ၢ်ဝဲဒၣ်ကီလါဟး အဝဲဒၣ်ပတဲဝဲဒၣ်လၢ တၢ်မၤတၢထီၣ်တၢလီၤတၢ် အဝဲခီဖျိသးလၢ ထံရူၢ်ကီၢ်သဲးတၢ်အိၣ်သးမုၢ်မဆါတနံၤ တၢ်မၤတၢထီၣ်တၢလီၤတၢ်လၢပထံဖိကီၢ်ဖိသ့ၣ်တဖၣ်ကပျံၤတၢ်အဂီၢ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် ပကဘၣ်ပာ်သူၣ်ပာ်သး အဝဲဒၣ်အိၣ်ပလီၢ်ပသးမ့ၢ်နီၤ. အဝဲဒၣ်ဒ်လဲၣ်ဒ်လဲၣ် တၢ်တမံၤတမံၤန့ၣ် ဟ့ၣ်ပှၤတၢ်ကစီၣ် ကန့ၣ်အီၤဒ်န့ၣ် ပတဲကျၢကဒါက့ၤထံဖိကီၢ်ဖိသ့ၣ်တဖၣ်အိၣ်ဝဲဒၣ်မ့ၢ် မ့ၢ်မ့ၢ် သရၣ်မုၣ်ဂ့ၤ အဝဲလၢပှၤထံဖိကီၢ်ဖိအဂီၢ် နမၤတၢ်မၤအဃိ နန့ၢ်ဘၣ်ဝဲ Marshall Lapha Foundation Reward ခါန့ၣ် နတၢ်တူၢ်ဘၣ်သ့ၣ် တဲပၠးဝဲသ့ဧါ. အဝဲ အဒိအါမ့ၢ်နီၤ, အဝဲ တၢ်လၢ ပှၤတဂၤအံၤတဂၤအံၤမ့ၢ်နီၤ, ပမ့ၢ်အိၣ်ဒီးတၢ်သးစွံကတုၤဒီးတၢ်ဂဲၤလိာ်လၢတၢ်သူၣ်အိၣ်သးအိၣ်နီၢ်နီၢ်န့ၣ် တၢ်မၤနၢၤ မ့တမ့ၢ်တၢ်မၤလၤကပီၤန့ၣ် ပထံၣ်ဘၣ်လီၤမ့ၢ်နီၤ. အဝဲ ယဘၣ်မနုၤဃိလဲၣ်န့ၣ် ပမ့ၢ်ကွၢ်ဝဲဒၣ်လၢ ယတၢ်အိၣ်မူန့ၣ် အဝဲ လၢယနီၢ်ဆံးခါန့ၣ် ယတသ့ၣ်ညါဘၣ်. ဖဲန့ၣ်အခါန့ၣ် ယတသ့ၣ်ညါဝဲဒၣ်တၢ်ပၢၢ်ဆၢန့ၣ်မတၤဒ်လဲၣ်, ပှၤကိးဝဲဒၣ်သုးက့ဒၣ်လဲာ် ယတသ့ၣ်ညါ ယတနၢ်ပၢၢ်ဘၣ်. သုးက့ သုးက့တၢ သုးက့ခံ ကီၢ်ရ့ၣ် ကန့ၣ်ဒၣ်လဲာ် ယတနၢ်ပၢၢ်ဘၣ်. ဘၣ်ဆၣ်သနာ်က့န့ၣ် တုၤမ့ၢ်လၢယလဲၤနုာ်လီၤဝဲဒၣ်လၢ တၢ်ပၢၢ်ဆၢဟီၣ်ကဝီၤပူၤန့ၣ် အဝဲဒၣ် ယနၢ်ပၢၢ်အါထီၣ်ဘၣ်, ဘၣ်မနုၤဃိအဝဲဒၣ် တၢ်ပၢၢ်ဆၢဟဲအိၣ်ထီၣ်လဲၣ်မ့ၢ်နီၤ, ယနၢ်ပၢၢ်အါထီၣ်ဝဲဒၣ်. အဝဲပအိၣ်ဝဲဒၣ်လၢသဝီဒူသဝီပူၤန့ၣ် ပအိၣ်ဒၣ်လၢအါတက့ၢ်အါဒၣ်တက့ၢ် ပအိၣ်ဝဲဒၣ်လၢပယီၤကီၢ်ပယီၤအတၢ်ပၢဖီလာ်ဘၣ်, အဒိအါသုးမီၤစိရိၤတၢ်ပၢဖီလာ်, ဒီးပယီၤပဒိၣ်တၢ်ပၢဖီလာ်ဆိ ပှၤမ့ၢ်မၢဒ်အံၤဒီးမၤဒ်အံၤ, ပှၤမ့ၢ်မၢဒ်န့ၣ်ဒီးမၤဒ်န့ၣ်, ဒီးပတနၢ်ပၢၢ်ဝဲဒၣ်လၢပကဘၣ်ထီထီဒါက့ၤဝဲဒၣ်တၢ်လၢ တတီတတြၢ်သ့ၣ်တဖၣ် တၢ်လၢတဒူၣ်သိထဲသိသ့ၣ်တဖၣ်ဘၣ်. အနီၢ်နီၢ်န့ၣ် ပတူၢ်ဘၣ်တၢ်ဒီဒူၣ်ညါ, ပတူၢ်ဘၣ်တၢ်ဆီၣ်တံၢ်မၤနၢၤပှၤအဒိအါ ပဝဲပှၤကညီဖိန့ၣ် ပှၤတူၢ်ဘၣ် ပှၤတူၢ် ပှၤဆီၣ်တံၢ်ပှၤလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ကျဲအဘိဘိလီၤ, တၢ်လၢတၢ်ခွဲးတၢ်ယာ်မ့ၢ်ဂ့ၤ, ဒီးဒ်န့ၣ် အဝဲဒၣ် ဒ်သိးလၢ တၢ်ဒ်လဲၣ် တၢ်ဘျၢသဲစးမဲာ်ညါမ့ၢ်ဂ့ၤမ့ၢ်နီၤ, ပဝဲကလုာ်ဒူၣ်လီၤဆီဒၣ်ကလုာ်ဒူၣ်သ့ၣ်တဖၣ်မ့ၢ်နီၤ, ပှၤဆီၣ်တံၢ်ပှၤနးန့ၢ်ဒ်ပှၤပယီၤဖိသ့ၣ်တဖၣ်မ့ၢ်နီၤ, ပမ့ၢ်ကွၢ်န့ၣ် ပယီၤဖိသ့ၣ်တဖၣ်န့ၣ်ဒိၣ်စိ, ပယီၤဖိသ့ၣ်တဖၣ်န့ၣ် အဝဲသ့ၣ်အ့ၣ်နၢၤပှၤလၢပအိၣ်ကၠိပူၤဒၣ်လဲာ်န့ၣ် အဝဲ အ့ၣ်နၢၤပှၤဒီးအဝဲမၤနၢၤပှၤမ့ၢ်နီၤ. ဘၣ်ဆၣ်သနာ်က့ ပတသ့ၣ်ညါလၢတၢ်ဝဲအံၤတၢ်မၤနၢၤပှၤ တၢ်ဆီၣ်တံၢ်ပှၤဘၣ်. ဘၣ်ဆၣ်နာ်တုၤမ့ၢ်လၢယလဲၤတုၤလီၤလၢတၢ်ပၢၢ်ဆၢဟီၣ်ကဝီၤပူၤဒီး အဝဲအံၤခီဖျိဘၣ်အဖီခိၣ်န့ၣ် အိ အဝဲတၢ်ဝဲန့ၣ်သ့ၣ်တဖၣ်န့ၣ် မ့ၢ်တၢ်မၤနၢၤမၤနးပှၤလၢကျဲအဘိဘိမ့ၢ်နီၤ, တမ့ၢ်ထဲလၢတၢ်ဒုးတၢ်ယၤဘၣ်. လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လၢပတၢ်လဲၤထီၣ်လဲၤထီအဖီခိၣ်မ့ၢ်ဂ့ၤ, တၢ်ခွဲးတၢ်ယာ်အဖီခိၣ်မ့ၢ်ဂ့ၤ, တၢ်ဆီၣ်တံၢ်မၤနၢၤဝဲဒၣ် ပဝဲအလီၤဆီဒၣ်ပဝဲကလုာ်ဒူၣ်ဒီးပှၤကညီဖိသ့ၣ်တဖၣ်အါမးမ့ၢ်နီၤ. ဘျီဒုန့ၣ် ပမၤလိဘၣ်လံာ်န့ၣ် ပမၤလိဘၣ်ထဲလၢ အဝဲဒၣ်ပှၤကညီခိၣ်နၢ်သ့ၣ်တဖၣ်န့ၣ် အၢဒိၣ်ကဲဝဲဒၣ်ပှၤ သူပုန်သောင်းကျန်းသူ မ့ၢ်နီၤ, အဝဲကဲပှၤသ့ၣ်တဖၣ်လၢ အမၤသံမၤဝီတၢ် မၤတရီတပါတၢ်, ပမၤလိဘၣ်ဝဲဒၣ်ပခိၣ်ပနၢ်သ့ၣ်တဖၣ်ဖဲန့ၣ်, အဝဲလၢကၠိပူၤဒၣ်လဲာ်န့ၣ် ပှၤသိၣ်လိပှၤဒ်န့ၣ်. ဘၣ်ဆၣ်သနာ်က့န့ၣ် အဝဲပဝဲပတသ့ၣ်ညါဘၣ်ဒီးပနာ်န့ၣ် ပနာ်ဒီးပှၤကညီဖိ ပှၤကညီခိၣ်နၢ်သ့ၣ်တဖၣ်န့ၣ် မၤသံမၤဝီတၢ် မၤတရီတပါတၢ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲဒၣ်တုၤမ့ၢ်လၢလဲၤတုၤလၢ တၢ်ပၢၢ်ဆၢဟီၣ်ကဝီၤပူၤဒီး ပသ့ၣ်ညါဘၣ်က့ၤတၢ်မ့ၢ်တၢ်တီ ဒီးပထံၣ်ဘၣ်ဝဲဒၣ်လၢသုးမီၤစိရိၤတကးဒံးဘၣ် ကလုာ်ဒူၣ်ဒိၣ်စိမ့ၢ်နီၤ, ပယီၤကလုာ်ဒူၣ်ဒိၣ်စိဝဲဒၣ်လၢပဖီခိၣ်ဖးအါမးန့ၣ် ပသ့ၣ်ညါဝဲမ့ၢ်နီၤ. ဖဲန့ၣ်အခါန့ၣ် အဝဲဒၣ် လၢယတၢ်လဲၤခီဖျိန့ၣ် ယထံၣ်ဘၣ်ဝဲဒၣ် ပပှၤကလုာ်ပှၤကညီဘၣ်ဃ့ၢ်မှံဟးဖျိးဝဲဒၣ်လၢတၢ်ဒုးတၢ်ယၤမ့ၢ်နီၤ, လၢယမဲာ်ချံပူၤ တနီၤနီၤန့ၣ် ဘၣ်တၢ်ခးသံအီၤ, တနီၤန့ၣ် ဘၣ်တၢ်မၤဆါမၤကယဲအီၤလၢပမဲာ်ညါမ့ၢ်နီၤ. အဃိသတးန့ၣ်န့ၣ် ဆၢတဲာ်လီၤဝဲဒၣ်လၢ ယဆၢတဲာ်လီၤဝဲဒၣ်လၢ ယကမၤတၢ်တသ့ဖဲအသ့မ့ၢ်နီၤ. အဃိသတးန့ၣ်န့ၣ် ယနုာ်လီၤမၤသကိးတၢ်လၢ ကရၢအါဖုညါ, မၤသကိးတၢ်လၢကညီပိာ်မုၣ်ကရၢဒိၣ်အါ, ယမိၢ်တၢ်ကရၢကရိအဒိန့ၣ်ကဲဝဲဒၣ် ကညီပိာ်မုၣ်ကရၢ, ကညီပိာ်မုၣ်ကရၢန့ၣ် အဝဲဒုးသ့ထီၣ်ဘၣ်ထီၣ်ယၤ ဒီးသိၣ်လိယၤဒီး ဟံးစုနဲၣ်ကျဲယၤအဖီခိၣ်န့ၣ် ယဟးမၤသကိးတၢ်ဘၣ်ဒီး Free Burma Ranger ဒီးယမၤသကိးဘၣ် မၤသကိးတၢ်ဒီးအဝဲဒၣ် ကလုာ်ဒူၣ်အဂၤသ့ၣ်တဖၣ်မ့ၢ်နီၤ. အပူၤကွံာ်အီၤဒိၣ် တကပၤအီၤဒိၣ်န့ၣ် ယမိၢ်တၢ်ကရၢကရိအီၤဒိၣ်န့ၣ် ကဲဝဲဒၣ် ကညီပိာ်မုၣ်ကရၢ, ယလဲၤဟးမၤသကိးတၢ်ဒီး Free Burma Ranger မ့ၢ်ဂ့ၤ, ယလဲၤမၤသကိးတၢ်ဒီး အဝဲဒၣ်ကလုာ်ဒူၣ်သ့ၣ်တဖၣ်မ့ၢ်ဂ့ၤန့ၣ် က့န့ၣ် ယမၤမ့ၢ်ဝံၤ ယမူဒါမ့ၢ်ဝံၤန့ၣ် ယဟဲက့ၤမၤလၢကညီပိာ်မုၣ်ကရၢလီၤမ့ၢ်နီၤ. အဃိသတးန့ၣ်န့ၣ် ယတၢ်မၤအဖီခိၣ်န့ၣ် အဝဲဒၣ် ပမၤဘၣ်တုၤလၢ အောက်ခြေ မ့ၢ်နီၤ, လၢတဖီလာ် တဆီတဆီမ့ၢ်နီၤ, ပထီၣ်ဝဲဒၣ်တဆီတဆီတဆီအဖီခိၣ်န့ၣ် ဆိကမိၣ်သးလၢ Palm Foundation ခိၣ်နၢ်ဘၣ်မူဘၣ်ဒါသ့ၣ်တဖၣ်န့ၣ် ကထံၣ်ဝဲဒၣ်ယတၢ်ဟူးတၢ်ဂဲၤ ဒီးကသ့ၣ်ညါဘၣ်ဝဲဒၣ် ယတၢ်ပာ်သူၣ်ပာ်သးသ့ၣ်တဖၣ်လၢယပှၤကလုာ်အဂီၢ်ဒီး ယတၢ်ပၢၢ်ဆၢ တၢ်သးအိၣ်အဖီခိၣ်န့ၣ် အဝဲ ယဆိကမိၣ်သးမၤလၤကပီၤယၤမ့ၢ်နီၤ. အဒိၣ်အါ တၢ်ဂဲၤလိာ်လၢသူၣ်ဘီၣ်သးစၢ်အဂီၢ်နာ်က့န့ၣ် တုၤမုၢ်မဆါတနံၤ ယဆၢထၢၣ်ဒီးယဂဲၤလိာ်ဝဲဒၣ် ယပာ်ဖှိၣ်မၤသကိးတၢ်ဒီးသူၣ်ဘီၣ်သးစၢ်သ့ၣ်တဖၣ် ဒ်သိးအတၢ်သးတဟီၣ်ခိၣ်အါထီၣ်ဒီး ကပာ်ဖှိၣ်မၤသကိးတၢ်လၢ ပထံရူၢ်ကီၢ်သဲးတၢ်ဂဲၤလိာ်မ့ၢ်ဂ့ၤ တၢ်ပၢၢ်ဆၢတၢ်ဂဲၤလိာ်အဂီၢ်မ့ၢ်ဂ့ၤနီၤ. အဝဲန့ၣ်အီၤဒ်န့ၣ် မ့ၢ်ဝဲဒၣ် ယတဲပၠးအတိာ်ဆိးတခါလၢ ယန့ၢ်ဘၣ်တၢ်မၤလၤမၤကပီၤအဖီခိၣ်န့ၣ် ဒီးယသးခုဒိၣ်မးလၢ ယတၢ်ဂဲၤလိာ်အဖီခိၣ်ဝဲအံၤန့ၣ် ပှၤပာ်ပနီၣ်ဝဲဒၣ် အဝဲဒၣ် လီၤဆီဒၣ်တၢ် Palm Foundation ခိၣ်နၢ်ဘၣ်မူဘၣ်ဒါသ့ၣ်တဖၣ် ပာ်ပနီၣ်ဒီး ဒုးဘိးဘၣ်ရၤလီၤဝဲဒၣ် ပကမျၢၢ်ထံဖိကီၢ်ဖိသ့ၣ်တဖၣ်လၢ ယတၢ်ဂဲၤလိာ်ဝဲအံၤအဖီခိၣ်န့ၣ် ခဲခဲအံၤန့ၣ် ပှၤအါဂၤပာ်ကဲဘၣ်ယၤဒိၣ်မးမ့ၢ်နီၤ. ယမ့မ့ၢ်ဝဲဒၣ် သူၣ်ဘီၣ်သးစၢ်တဂၤသနာ်က့န့ၣ် ခိၣ်နၢ်ဒိၣ်ခိၣ်နၢ်ထီဒၣ်လဲာ်န့ၣ်က့ ပာ်ကဲယၤအိၣ်အါထီၣ်မးမး. အဝဲဒီးလီၤဆီဒၣ်တၢ်ခဲခဲအံၤနာ်က့န့ၣ် သူၣ်ဘီၣ်သးစၢ်မ့ၢ်ဂ့ၤ, ခဲအံၤယဟဲက့ၤဂဲၤလိာ်ဝဲဒၣ်လၢအဝဲဒၣ်ပသုးက့ခံဟီၣ်ကဝီၤဖဲန့ၣ် ထံဖိကီၢ်ဖိကမျၢၢ်ဖိသ့ၣ်တဖၣ်န့ၣ် သူၣ်ခုသးခုသူၣ်မံသးမုာ်ဒိၣ်မးလၢ ယဂဲၤလိာ်ဒီးဆၢထၢၣ်လၢအဝဲသ့ၣ်အမဲာ်ညါကန့ၣ်မ့ၢ်နီၤ. သရၣ်မုၣ် ယမိၣ်သးတဲနၤလၢ congratulation ဘၣ်ဒ်န့ၣ် deserve ဝဲဒၣ် award ခါအံၤဒိၣ်မးလီၤနီၤ. အဝဲယမိၣ်သးတဲပၠး ယမိၣ်သးစံးဝဲဒၣ်လၢ တၢ်တခါလၢကဲဝဲတၢ်တြီမၤတံာ်တာ် လၢနမၤဒၣ်ပှၤကညီဖိအဂီၢ်အံၤမ့ၢ် ကဲဝဲဒၣ် challenge လၢဒိၣ်ကတၢၢ်လၢနဂီၢ်န့ၣ် အကဲမနုၤလဲၣ်. အဝဲ ယဲယဘၣ်မၤတၢ်အိၣ်အမျိုးမျိုးမ့ၢ်နီၤ. အဝဲတနီၤနီၤန့ၣ် ပဘၣ်မၤသကိးတၢ်ဒီးသးစၢ်, တနီၤနီၤန့ၣ် ဘၣ်မၤသကိးတၢ်ဒီးသးပှၢ်, တနီၤနီၤန့ၣ် ဘၣ်မၤသကိးတၢ်ဒီးပိာ်မုၣ်မ့ၢ်နီၤ, တနီၤဘၣ်မၤသကိးတၢ်ဒီးကလုာ်ဒူၣ်. ဆိုတော့ အဝဲလီၤဆီဒၣ်တၢ် ပိာ်မုၣ် ပမၤသကိးတၢ်ပိာ်မုၣ်မ့ၢ်ဂ့ၤ, ပမၤသကိးတၢ်ဒီးသူၣ်ဘီၣ်သးစၢ်လၢ သူၣ်ဘီၣ်သးစၢ်မ့ၢ်ဂ့ၤ challenge တအိၣ်ပတဲထဲန့ၣ်ဘၣ်. ဘၣ်ဆၣ်သနာ်က့ မ့ၢ်မၤသကိးတၢ်ဒီးသးပှၢ်န့ၣ်မ့ၢ်နီၤ, လီၤဆီဒၣ်တၢ် ပှၤခိၣ်ပှၤနၢ်သ့ၣ်တဖၣ်န့ၣ် လၢအဝဲဒၣ် ပမ့ၢ်မၤသကိးတၢ်ဒီးပှၤသးပှၢ်န့ၣ် အါတက့ၢ်အဝဲထံၣ်ပှၤလၢပဖိသၣ်ဒံးလီၤ, ပသးစၢ်ဒံးလီၤမ့ၢ်နီၤ. ထံၣ်ဒ်န့ၣ်သ့ၣ်တဖၣ်အိၣ်ဒံးလီၤ. ဘျီဒ်န့ၣ် အဝဲ ယဲဒ်န့ၣ် အါတက့ၢ်ယတဲဒၣ် ပွင့်ပွင့်လင်းလင်းမ့ၢ်နီၤ, ပယီၤတဲဒၣ် ရှဲရှဲဖိလီၤ, ယတဲဒၣ် ယမ့ၢ် ယခိၣ်နၢ်မ့ၢ်ဂ့ၤ ကလုာ်ဒူၣ်ခိၣ်နၢ်မ့ၢ်ဂ့ၤ တဲတၢ်မ့ၢ်တဘၣ်န့ၣ် မၤတၢ်မ့ၢ်တဘၣ်န့ၣ် ယထောက်ပြ ထောက်ပြမ့ၢ် ယတဲထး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 န့ၣ်မ့ၢ်နီၤ. တနီၤနီၤဒုးကွၢ်ယၤတမုာ်ဘၣ်ကအိၣ်ဝဲ, အဝဲ ဘျီဒုန့ၣ် အဝဲ ကတဲဝဲဒၣ်လၢယၤန့ၣ် ယတဲဒၣ်ဆူၣ်မ့ၢ်နီၤ, ယတဲဒၣ်ဆူၣ် ယတဲဒၣ်ကၠၢန့ၣ်မ့ၢ်န့ၣ် အဝဲဒၣ်ကတဲဒ်န့ၣ်ကအိၣ်, ဘၣ်ဆၣ်သနာ်က့န့ၣ် အဝဲ တၢ်ဝဲန့ၣ်န့ၣ်သ့ၣ်တဖၣ်န့ၣ် ပလဲၤခီဖျိဘၣ်ထီဘိလီၤမ့ၢ်, ဘၣ်ဆၣ်သနာ်က့ ယတတ့ၢ်စးလီၤယဂံၢ်ဘါဘၣ်, တၢ်ဝဲန့ၣ်သ့ၣ်တဖၣ်န့ၣ် တၢ်တဲအိၣ်န့ၣ် ပဘၣ်တဲဒီး တၢ်မၤအိၣ်န့ၣ် ပဘၣ်မၤမ့ၢ်နီၤ, ယဲယပာ်လီၤယသးလၢ တၢ်တဲန့ၣ် ပဘၣ်တဲလီၤမ့ၢ်နီၤ, အဝဲဒၣ် တၢ်မၤသကိးဖီခိၣ်န့ၣ် ပဘၣ်မၤလီၤမ့ၢ်နီၤ, တဂၤတဂၤပမ့ၢ်ပာ်ဒံးပကမၣ်လိာ်ပသး, တဂၤတဂၤပကွၢ်လိာ်ပသးမ့ၢ်တမုာ်ဘၣ်, တဂၤတဂၤ ပမ့ၢ်တမၤသကိးတၢ်န့ၣ် အဝဲဒၣ် အခီပညီတအိၣ်ဘၣ်မ့ၢ် လၢပတၢ်ဂ့ၢ်လိာ်ဘၣ်မ့ၢ်နီၤ, အဃိသတးန့ၣ် တၢ်တဲအိၣ်န့ၣ် ပဘၣ်တဲလိာ်သးဖျိဖျိဖျါဖျါ, ဒီးတၢ်မၤန့ၣ် ပဘၣ်မၤသကိး, န့ၣ် အဝဲန့ၣ်န့ၣ် တၢ်ပာ်သးတခါ, အဝဲဘျီဒုန့ၣ် တၢ်ဘၣ်ကွၢ်ဆၢၣ်မဲာ်တခါ, ဒီးခံခါတခါအီၤဒုန့ၣ် အဝဲ တဘျီတခီၣ်န့ၣ် အဝဲ ပမၤသကိးတၢ်ဖီခိၣ်န့ၣ် ပတၢ်ထံၣ်တလီၤပလိာ်ဘၣ်မ့ၢ်နီၤ, တထံၣ်တလီၤပလိာ်ဘၣ်ဖီခိၣ်န့ၣ် အဝဲဒၣ် တနီၤနီၤန့ၣ် ပထံၣ်ဘၣ်လၢ အဝဲတဂၤအံၤ တၢ်ထံၣ်တလီၤပလိာ်အဃိသတးန့ၣ် တအဲၣ်ဒိးပာ်ဃုာ်မၤသကိးတၢ်ဒ်န့ၣ်ဘၣ်မ့ၢ်နီၤ, ဘျီနဝဲ ပဝဲပအိၣ်လၢတၢ်ခၢၣ်သးဘျီ အဝဲ တၢ်ကီတၢ်ခဲဘၣ်ပှၤ, အဝဲန့ၣ်ကဲဝဲဒၣ် challenges ဖးဒိၣ်တခါလီၤ. တဘျီတခီၣ်န့ၣ် အဝဲတၢ်ထံၣ်တလီၤပလိာ်ဒီး တအဲၣ်ဒိးမၤဃုာ်တၢ်လၢၤဘၣ်. တၢ်ကန့ၣ်သ့ၣ်တဖၣ်န့ၣ် ပတသးလီဘၣ်. ဘၣ်ဆၣ်သနာ်က့ ပဝဲလၢပအိၣ်ဝဲဒၣ်လၢတၢ်ခၢၣ်သး ပအိၣ်ဝဲဒၣ်လၢ တၢ်ပာ်ဖှိၣ်မၤသကိးတၢ်လၢကရူၢ်ဝဲအံၤအဖုၣ်န့ၣ် အဝဲတဂၤတဂၤ တၢ်ထံၣ်တဒ်သိးဒီး တဂၤတဂၤတၢ်ပာ်သးတဒ်သိးဘျီဒု အဝဲ တမၤသကိးတၢ်ဘၣ်ဘျီဒု အဝဲဒၣ် မ့ၢ်ပဝဲန့ၣ် ပဘၣ်ဆဲးလဲၣ်ဧါ ပဘၣ်တဆဲးလဲၣ်ဧါ ပဘၣ်မၤသကိးဒ်လဲၣ် တၢ်ဒ်န့ၣ်သ့ၣ်တဖၣ်အီၤဒုန့ၣ် အဝဲ ပတသးလီဘၣ်မ့ၢ်နီၤ. အဝဲ ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤကိးဂၤဒဲးန့ၣ် တၢ်ထံၣ်တၢ်ပာ်သးတဒ်သိးဘၣ်. ဘၣ်ဆၣ်သနာ်က့ တၢ်ပညိၣ်ဒ်လဲၣ်, ပကဘၣ်ကွၢ်ဝဲဒၣ်လၢပတၢ်ပညိၣ်ကွၢ်စိန့ၣ်ဒ်လဲၣ်, ပဂဲၤလိာ်ဝဲဒၣ်လၢတၢ်ပၢၢ်ဆၢ အကျဲဧါ အကျဲသနူဧါ, ပဂဲၤလိာ်ဝဲဒၣ်လၢထံရူၢ်ကီၢ်သဲး အကျဲသနူန့ၣ် ပတၢ်ပညိၣ်အိၣ်ဒ်လဲၣ်. အဝဲန့ၣ် တၢ်ပညိၣ်မ့ၢ်ဒ်သိးန့ၣ် ပကဘၣ် ဒ်လဲၣ်ဒ်လဲၣ် ပကဘၣ်ညှိနှိုင်းမ့ၢ်နီၤ, ပကဘၣ်တၢၣ်ပီၣ်တၢၣ်ပီလိာ်သးဒီး ဆွေးနွေးလိာ်သးဒီး ပာ်ဖှိၣ်မၤသကိး နၤနသ့လၢအလီၢ်ဒ်လဲၣ် ယၤယသ့လၢအလီၢ်ဒ်လဲၣ်မ့ၢ်နီၤ. အဝဲ ပအဲၣ်ဒိးဒ်မ့ၢ်နီၤ. အဝဲပမ့ၢ် အဝဲသ့ၣ်န့ၣ်ဒ်အံၤလီၤ, အဝဲသ့ၣ်န့ၣ်ဒ်အံၤ, အဝဲသ့ၣ်န့ၣ်ဒ်အံၤ, အံၤဖုန့ၣ်ဒ်န့ၣ် အန့ၣ်ဖုန့ၣ်ဒ်န့ၣ်, ဒီးပမ့ၢ် နဲၣ်လိာ်ပသးဒ်န့ၣ်စ့ၢ်ဒီး အဝဲဒၣ် လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်နာ်က့န့ၣ် ကကဲထီၣ်တၢ်ကီတၢ်ခဲလၢ ကပာ်ဖှိၣ်မၤသကိးတၢ်က့ၤမ့ၢ်နီၤ. လီၤဆီ ပခိၣ်ပနၢ်မ့ၢ်ဂ့ၤမ့ၢ်နီၤ, ပတအဲၣ်ဒိးစ့ၢ်ကီးလၢတဖုတဖုတၢ်ထံၣ်မ့ၢ်တဒ်သိးသးနာ်က့န့ၣ် ပကပာ်ဖှိၣ်မၤသကိးတၢ်ဒ်လဲၣ်မ့ၢ်နီၤ. အဝဲလီၤဆီဒၣ်တၢ်ဒ်န့ၣ်သ့ၣ်တဖၣ်စ့ၢ်ကီး ပအဲၣ်ဒိးဒီး သူၣ်ဘီၣ်သးစၢ်တနီၤစ့ၢ်ကီး အဝဲဒၣ်တနီၤနီၤဒ် အဝဲဒၣ် အဲၣ်ဒိး အဲၣ်ဒိးဝဲ အဲၣ်ဒိးဂဲၤလိာ်ဝဲ တနီၤနီၤ တၢ်နၢ်ပၢၢ်တထီၣ်ဘးဘၣ်န့ၣ်အိၣ်ဒီဒူၣ်. ဘၣ်ဆၣ်သနာ်က့ ပှၤသူၣ်ဘီၣ်သးစၢ်န့ၣ် ယဆိကမိၣ်သးလၢ ပဟံးစုနဲၣ်ကျဲအီၤညီမ့ၢ်နီၤ. ဒ်သိး တနီၤနီၤန့ၣ် တနၢ်ပၢၢ်ဘၣ်အဖီခိၣ်န့ၣ် ပကဘၣ်နၢ်ပၢၢ် ကနၢ်ပၢၢ်အီၤန့ၣ် ပကဘၣ်တဲဒ်လဲၣ်မ့ၢ်နီၤ. အဝဲန့ၣ် ပကဘၣ်ပာ်သူၣ်ပာ်သး ပတၢ်ဂဲၤလိာ်ဝဲဒၣ်လၢ ပှၤကညီပယီၤတဲဝဲဒၣ် ပမွေးထုတ်ဝဲဒၣ်မ့ၢ်နီၤ, ပ ယူၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်လၢဆူမဲာ်ညါကကဲထီၣ်ခိၣ်နၢ်အဂီၢ်န့ၣ် ပဘၣ်ဃုဝဲဒၣ်ကျဲအဘိဘိဒီး ပဘၣ်ကၠိဝဲဒၣ်ကျဲအဘိဘိမ့ၢ်နီၤ. မ့ၢ် အဝဲလၢလီၢ်ခံကတၢၢ်တၢ်သံကွၢ်ဟီဒ်န့ၣ် သရၣ်မုၣ်, အဝဲတၢ်သံကွၢ်လၢယတသံကွၢ်ဘၣ်သ့ၣ်တဖၣ်လၢနမိၣ်သးတဲလၢနသးပူၤတနံၤညါအဂီၢ်န့ၣ်မ့ၢ် နတဲ အဝဲအိၣ်မ့ၢ်မ့ၢ်ဧါ. မ့ၢ်ကန့ၣ် အဝဲ ယမၤနီၣ်ဃာ်တၢ်သံကွၢ်တထံၣ်လၢပကဘၣ် အဲၣ်ဒိးတဲတၢ်လၢသူၣ်ဘီၣ်သးစၢ်လၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤမ့ၢ်နီၤ. အဝဲဒုးမုၢ်မဆါတနံၤန့ၣ် အဝဲယမၤသကိးတၢ်ဒီးသူၣ်ဘီၣ်သးစၢ်ဒ်လီၤ. အဝဲမ့ၢ်ကယတဲဝဲဒၣ် ယမၤသကိးတၢ်ဒီးသူၣ်ဘီၣ်သးစၢ်, ယမၤသကိးတၢ်ဒီးကလုာ်ဒူၣ်, ယမၤသကိးတၢ်ဒီးပခိၣ်ပနၢ်အဒူၣ်အထီသ့ၣ်က့ၤအိၣ်က့ၤ, ယမၤသကိးတၢ်ဒီးပိာ်မုၣ်ကရၢသ့ၣ်မ့ၢ်နီၤ, ပိာ်မုၣ်ကရူၢ်ကရၢသ့ၣ်တဖၣ်မ့ၢ်နီၤ. အဝဲ ယဘၣ် မ့ၢ်ကဒ်သိးယတဲလီၤ ဘၣ်ကွၢ်ဆၢၣ်မဲာ်တၢ်အိၣ်အမျိုးမျိုးလီၤ. ဘၣ်ဆၣ်သနာ်က့န့ၣ် ပတၢ်ကွၢ်ဆၢၣ်မဲာ်ဝဲအံၤန့ၣ် အဝဲဒၣ် ပကဘၣ် overcome နီၤ, ပကဘၣ် ခီဖျိအီၤဂ့ၤဂ့ၤဘၣ်လီၤမ့ၢ်နီၤ. မ့တမ့ၢ်န့ၣ် လၢပတၢ်ကွၢ်ဆၢၣ်မဲာ်အဖီခိၣ်န့ၣ် ပမ့ၢ်တ့ၢ်စးလီၤပဂံၢ်ပဘါတဘျီဃီန့ၣ်န့ၣ် အဝဲပကျဲကမၣ်လီၤ. ဒ်န့ၣ်မ့ၢ်နီၤ. အဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် ထီဘိန့ၣ် ယပာ်ယသးလၢ ဘၣ်မနုၤဃိလဲၣ်န့ၣ် ယၤန့ၣ် ယထီၣ်ဘၣ်ဝဲဒၣ် Freedom Marriage တၢ်မၤလိ ဒီးထီဘိန့ၣ် အဝဲ ပ motto အိၣ်, အဝဲပ motto ဝဲအံၤန့ၣ် အဝဲကဲဝဲဒၣ် love each other ဘျီဒုန့ၣ် အကတၢၢ်ဘျီဒုန့ၣ် ကဲဝဲဒၣ် never surrender မ့ၢ်နီၤ. အဝဲ ပ motto ဝဲအံၤန့ၣ် အဝဲ ဟ့ၣ်ဂံၢ်ဘါပှၤဖးအါညါ, ဒီးအကတၢၢ် အခိၣ်တီဒီးအကတၢၢ်တကတၢၢ်န့ၣ် ထ ထီဘိန့ၣ်အိၣ်လၢယသးပူၤမ့ၢ်နီၤ. ပမ့ၢ်ကွၢ်လၢဟံၣ်ဖိဃီဖိ ဟံၣ်ဖိဃီဖိဒၣ်လဲာ်န့ၣ် တဘျီတခီၣ်တၢ်သဘံၣ်သဘုၣ်အိၣ်, တၢ်ဘၣ်ကွၢ်ဆၢၣ်မဲာ်အိၣ်, ဘၣ်ဆၣ်သနာ်က့န့ၣ် ပဟံၣ်ဖိဃီဖိကဲဝဲဒၣ်ဟံၣ်ဖိဃီဖိအဃိသတးန့ၣ်န့ၣ် ပဘၣ်ဖှီၣ်သးဒီးတမံၤတမံၤ ပဘၣ်ဂဲၤဆၢထၢၣ်ဒ်သိးသိး ဒ်န့ၣ်အသိး ပထံကီၢ်ပှၤကလုာ်အတၢ်မၤစ့ၢ်ကီးဒ်န့ၣ်လီၤ. ပအိၣ်ဝဲဒၣ်ဟံၣ်ဖိဃီဖိဒီဒူၣ် ပှၤကညီဒၣ်လဲာ် ပှၤကညီအိၣ်ဝဲဒၣ် အိၣ်အမျိုးမျိုးဒ်နီၤ, ပကူသ့ၣ်မတၤဒုမတၤဒုနီၤ, ကူဝဲအမျိုးမျိုးက့နီၤ, အဝဲ ဒ်န့ၣ်အသိး အဝဲဒၣ်ပတၢ်ဂဲၤလိာ်လၢကလူၤဂ့ၤဂီၢ်မ့ၢ်ဂ့ၤ ပတၢ်ဂဲၤထူရူၢ်ကီၢ်သဲဂ့ၤဂီၢ်မ့ၢ်ဂ့ၤ ပတၢ်ပညိၣ်ဒ်လဲၣ်, ပကဘၣ်မၤသကိးမ့ၢ်နီၤ. အဝဲ သးစၢ်အကျိၤအကျဲ သးစၢ်တၢ်ဂဲၤလိာ် တၢ်ဟူးတၢ်ဂဲၤအိၣ်ဒီဒူၣ်, ပိာ်မုၣ်နာ်က့ဒ်လီၤ, ပိာ်မုၣ်အတၢ်ဂဲၤလိာ် ပိာ်မုၣ်အတၢ်ဟူးတၢ်ဂဲၤလၢထံရူၢ်ကီၢ်သဲးဒီး ကညီဂ့ၤဂီၢ်တၢ်လဲၤထီၣ်လဲၤထီနာ်က့အိၣ်ဒီဒူၣ်, အဃိသတးန့ၣ်န့ၣ် အဝဲဒၣ်တဂၤလၢပ interest မ့ၢ်နီၤ, ပစိတ်ဝင်စားန့ၣ်အိၣ်ဖဲလဲၣ်, ပတၢ်သးစဲန့ၣ်အိၣ်လၢမနုၤလဲၣ်, အိၣ်လၢသးစၢ် အိၣ်လၢပိာ်မုၣ်ဧါ, အိၣ်လၢအဝဲဒၣ် ဒီကလုာ်ဧါ, ဒ်လဲၣ်မ့ၢ်နီၤ, ပကဘၣ် ဒ်လဲၣ် ကွၢ်ထံပဲာ်ဖးလီၤပသးဒီး အဝဲဃုထၢတခါခါလၢပကမၤသကိးတၢ်လၢဖဲလဲၣ်မ့ၢ်နီၤ, ဖဲလဲၣ်တခါလဲၣ်, ပစးထီၣ်ဆိဒ်န့ၣ် မ့ၢ်ဝံၤမးန့ၣ် ပကသ့ၣ်ညါဘၣ် ပကချိတ်ဆက်ကဒါက့ၤတဆီတဆီတဆီလၢ အဝဲသးစၢ် သးစၢ်မ့ၢ်ဂ့ၤ လၢဒီကလုာ်မ့ၢ်ဂ့ၤ ပကချိတ်ဆက်က့ၤဒ်မ့ၢ်နီၤ, အဒိ ပမ့ၢ်မၤလၢန့ၣ်တကဲးကဲး လၢအံၤတကဲး လၢအံၤတကဲးကဲး အဝဲတခါခါတတုၤလီၤဘၣ်. အဃိသတးန့ၣ် ယအဲၣ်ဒိးလၢအဝဲ ဒ်သိးပခီၣ်ခါ ပဆဲးလဲၤတၢ်ကသ့အဂီၢ်န့ၣ် ပဆဲးမၤသကိးတၢ်ကသ့အဂီၢ်န့ၣ် ဃုထၢတခါခါမ့ၢ်နီၤ လၢ ပ interest န့ၣ်အိၣ်လၢမနုၤလဲၣ်, အဝဲဒၣ် ဒီးအိၣ်လၢ အဝဲဒၣ် community ဖဲလဲၣ်တခါလဲၣ်, women community ဧါ, youth community ဧါ, အကလဲၣ်မ့ၢ်နီၤ, အဝဲန့ၣ်န့ၣ် ပကဃုထၢတခါခါ ဒီးပကမၤလီၤတံၢ်လီၤဆဲး ပကချိတ်ဆက် ပက contact ဒီးပကမၤလီၤတံၢ်လီၤဆဲး ဒ်သိး အိၣ်လၢကီၢ်ပူၤမ့ၢ်ဂ့ၤ အိၣ်လၢကီၢ်ချၢမ့ၢ်ဂ့ၤ ပမၤသကိးတၢ်သ့အိၣ်အါမးမ့ၢ်နီၤ. အဃိသတးန့ၣ်န့ၣ် ပကပာ်သူၣ်ပာ်သးတၢ်တခါအံၤလၢပကမၤသကိး တၢ်လၢ ပကလုာ်ဂ့ၤဂီၢ်မ့ၢ်ဂ့ၤ ပထံရူၢ်ကီၢ်သဲးဂ့ၤဂီၢ်မ့ၢ်ဂ့ၤမ့ၢ်နီၤ, လီၤဆီဒၣ်တၢ်မုၢ်မဆါတနံၤအံၤန့ၣ် အဝဲ ကီၢ်ပယီၤန့ၣ် ပမ့ၢ်တထဲဂံၢ်ထဲဘါသကိးဘၣ်န့ၣ် ကီၢ်ပယီၤဘ့ၣ်အံၤ ကနးထီၣ်ဒိၣ်ထီၣ်ဒိၣ်ထီၣ်လီၤ. အဝဲဒၣ်လီၤဆီဒၣ်တၢ်ခဲခဲနာ်က့န့ၣ် ပှၤကမျၢၢ်သ့ၣ်တဖၣ်န့ၣ် ဂဲၤဆၢထၢၣ်သကိးန့ၣ်မ့ၢ်နီၤ. ဒ်န့ၣ်အသိး ပထံဖိကီၢ်ဖိကမျၢၢ်ဖိ လီၤဆီဒၣ်ပပှၤကညီဖိ သးစၢ်မ့ၢ်ဂ့ၤနီၤ တဂၤအံၤတဂၤအံၤ အိၣ်လၢထံချၢကီၢ်ချၢသ့ၣ်နာ်က့န့ၣ် ပကထဲဂံၢ်ထဲဘါဒီးဂဲၤဆၢထၢၣ်သကိးဒ်လဲၣ်မ့ၢ်နီၤ. အဝဲပသ့ၣ်ညါဘၣ်လီၤ အဝဲဒၣ် ကညီကရူၢ်ကရၢသ့ၣ်တဖၣ် အိၣ်ထီၣ်ဝဲ ကညီကရူၢ်ကရၢသ့ၣ်တဖၣ်နာ်က့ ပာ်ဖှိၣ်သးအိၣ်ဝဲ နာ်က့တနီၤနီၤဒုးတပာ်ဖှိၣ်သးဒံးဘၣ်ကအိၣ်ဒံးမ့ၢ်နီၤ. အဃိသတးန့ၣ် ပှၤလၢတပာ်ဖှိၣ်သးဒံးတဖၣ်န့ၣ် ပအဲၣ်ဒိးလၢ ကပာ်ဖှိၣ်မၤသကိးတၢ်မ့ၢ်နီၤ, ပာ်ဖှိၣ်မၤသကိးတၢ်ဒီး ပကထဲဘါသကိးလၢကီၢ်ပယီၤဝဲအံၤ တၢ်ဆီတလဲကအိၣ်ဝဲလၢအဆိအချ့အဂီၢ်မ့ၢ်နီၤ. ပမ့ၢ်တမၤဘၣ်ဒ်ပပှၤကညီ လီၤဆီဒၣ်တၢ်ပပှၤကညီသ့ၣ်တဖၣ်န့ၣ် ပကဘၣ်ဆဲးတူၢ်ဒံးဒၣ်တၢ်ဒ်န့ၣ်သ့ၣ်တဖၣ်လီၤမ့ၢ်နီၤ. အဃိသတးန့ၣ်န့ၣ် အဝဲမ့ၢ်ဝဲဒၣ်အံၤတၢ်ဟ့ၣ်ဂံၢ်ဘါတခါလၢ ပကမၤသကိးတၢ်အကျိၤအကျဲဒ်လဲၣ် ပကဆၢတဲာ်ဝဲမုၢ်မုၢ်နီၢ်နီၢ် ဒီးပကဆဲးကျိးဒီး အဝဲဒၣ် ပကမၤသကိးမ့ၢ်နီၤ. တၢ်ဘျုးသရၣ်မုၣ်, အဝဲလၢပှၤအမဲရကၤကီၢ်ခဲခဲန့ၣ် အဝဲအါတက့ၢ်လၢပတထံၣ် တၢ်ကစီၣ်လဲၤဟဲဘၣ်မ့ၢ်, ယအဲၣ်ဒိးသံကွၢ်ဝဲတၢ်ကစီၣ်လၢခဲခဲန့ၣ် ဘၣ်ဃးလၢ ကီၢ်ပယီၤန့ၣ် အမၤသးဒ်လဲၣ်. အဝဲခဲခဲအံၤအီၤဒ်န့ၣ် ဒ်သိးပနၢ်ဟူအသိးလီၤ. ခဲအံၤန့ၣ် အဝဲဒၣ် ဃုသီနွံသီလံမ့ၢ်နီၤ, အဝဲဒၣ် ပှၤကမျၢၢ်ဖိသ့ၣ်တဖၣ်ဂဲၤဆၢထၢၣ်ဒီး အဝဲပာ်ဖျါထီၣ်သးလံမ့ၢ်နီၤ, ဆန္ဒပြဝဲလံ. ဒီးအဝဲအဒိၣ်အါ ပတသးလီကီဝဲဒၣ် သုးမီၤစိရိၤပၢတၢ်ဘၣ်အဖီခိၣ်န့ၣ် ဂဲၤဆၢထၢၣ်ဝဲလံမ့ၢ်နီၤ. ဒ်န့ၣ်အသိး ပဝဲကလုာ်ဒူၣ်သ့ၣ်တဖၣ်န့ၣ် အဝဲတမ့ၢ်ထဲလီၤလၢပသးလီကီထဲလီၤလၢ democracy ဘၣ်မ့ၢ်နီၤ, ပဝဲပသးလီစ့ၢ်ကီး federal မ့ၢ်နီၤ, အဝဲဒၣ် federal union အဃိသတးန့ၣ်န့ၣ် အဝဲခဲအံၤ လီၤဆီဒၣ်တၢ်ဖဲမဟါနံၤကၢၢ်မ့ၢ်နီၤ, ကလုာ်ဒူၣ်သ့ၣ်တဖၣ် စးထီၣ် တဂၤလၢဟီၣ်ကဝီၤ တဂၤလၢဟီၣ်ကဝီၤန့ၣ် ဂဲၤဆၢထၢၣ်လံမ့ၢ်နီၤ, အဝဲဒၣ် လၢပ ရှုတ်ချ ဝဲဒၣ် အဝဲဒၣ် dictatorship နီၤ, အဝဲဒၣ် ပအဲၣ်ဒိးဝဲဒၣ်လၢ dictatorship န့ၣ် ပအဲၣ်ဒိးဝဲဒၣ်လၢ အဝဲဒၣ် establish မ့ၢ်နီၤ, အဝဲဒၣ် federal democracy union မ့ၢ်နီၤ, အဝဲဒၣ် အဃိသတးန့ၣ်န့ၣ် ပဝဲပဂဲၤလိာ်ဝဲလံ ကလုာ်ဒူၣ်သ့ၣ်တဖၣ် တဖုတဖုဖီၣ်လိာ်စုဒီးဂဲၤလိာ်ဝဲလံမ့ၢ်နီၤ, အဝဲ တခါဘျီဒ်န့ၣ် ခဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ပလံးမ့ၢ်နီၤ, အဝဲဒၣ် ပကီၢ်တနီၤမ့ၢ်ဂ့ၤ, ပကီၢ်လၢအအိၣ်ဝဲဒၣ်လၢ ကီၢ်စဲၣ်တနီၤမ့ၢ်ဂ့ၤ, ဒီးအဝဲဒၣ် ကၠိသရၣ်မုၣ် ဒီးကသံၣ်သရၣ်မုၣ်သ့ၣ်တဖၣ်နာ်က့ အဝဲသ့ၣ်ဂဲၤဆၢထၢၣ်မ့ၢ်နီၤ, ဂဲၤဆၢထၢၣ်ဝဲဒၣ်လၢပဂီၢ်ဒီး မံသးမ့ၢ်, အဝဲ မံသးန့ၣ်ဒ်လဲၣ် အဝဲဒၣ် အဝဲသ့ၣ်တဖၣ်နာ်က့ ဂဲၤဆၢထၢၣ်မ့ၢ်နီၤ, အဝဲ ပဆၢထၢၣ်ထီဒါဝဲဒၣ်သုးမီၤစိရိၤဝဲအံၤလံမ့ၢ်နီၤ. ပမ့ၢ်ကွၢ်န့ၣ် တနံၤတနံၤဒီးတနံၤန့ၣ် ပှၤဂဲၤဆၢထၢၣ်ဝဲဒၣ်လၢ သုးမီၤစိရိၤ ဝဲတၢ်ရှုတ်ချဝဲဒၣ်သုးမီၤစိရိၤဝဲအံၤန့ၣ် အါထီၣ်အါထီၣ်မ့ၢ်နီၤ. ဘျီဒုန့ၣ် တနံၤညါအံၤစ့ၢ်ကီး ပအိၣ်ဒီးပတၢ်ရဲၣ်တၢ်ကျဲၤလၢ သူၣ်ဘီၣ်သးစၢ်သ့ၣ်တဖၣ် ခဲကနံၣ် 10 န့ၣ် ကဘၣ်လဲၤအဃိသတးန့ၣ် ပအိၣ်စ့ၢ်ကီးဒီးလၢသူၣ်ဘီၣ်သးစၢ်သ့ၣ်တဖၣ်တၢ်ဂဲၤလိာ် ဒီးပိာ်မုၣ်ကရူၢ်ကရၢသ့ၣ်တဖၣ်စ့ၢ်ကီး တနံၤညါအံၤစ့ၢ်ကီး အဝဲသ့ၣ်ဂဲၤလိာ်အါထီၣ်အါထီၣ်မ့ၢ်နီၤ. ပိာ်မုၣ်သ့ၣ်တဖၣ်နာ်က့ ပိာ်မုၣ်ကရူၢ်ကရၢကလုာ်မတၤတဆံမ့ၢ်နီၤ. ပိာ်မုၣ်ကရူၢ်ကရၢသ့ၣ်တဖၣ်နာ်က့ ဂဲၤဆၢထၢၣ်ဂဲၤလိာ်ဝဲ သူၣ်ဘီၣ်သးစၢ်သ့ၣ်တဖၣ်နာ်က့ ကလုာ်မတၤတဆံ အဝဲသ့ၣ်ဂဲၤဆၢထၢၣ်ဂဲၤလိာ်ဝဲလၢ တဂၤလၢအတၢ်ဂဲၤလိာ်ဖီခိၣ်န့ၣ် အဝဲဒၣ် ပတၢ်ပညိၣ်အဒိၣ်ကတၢၢ်န့ၣ် မ့ၢ်ဝဲဒၣ်ပတၢ် မၤဟါမၢ်ကွံာ် မၤလီၤမၢ်ကွံာ်ဝဲဒၣ်သုးမီၤစိရိၤအတၢ်ထီၣ်ပၢဝဲအံၤမ့ၢ်နီၤ. အဝဲဒၣ်န့ၣ် ခဲကနံၣ်မုၢ်ဆါတနံၤအံၤ ပှၤဂဲၤလိာ်ဝဲဒၣ် ဒီးတကပၤအီၤဒ်န့ၣ် ပှၤဟးဖီၣ်ဝဲဒၣ် ပှၤလၢအဝဲဒၣ် activist သ့ၣ်မ့ၢ်နီၤ, ပှၤကညီလၢတီခိၣ်ရိၣ်မဲ ဒီးကသံၣ်သရၣ်မုၣ်တနီၤ, အဝဲဒၣ် doctor တနီၤ, ဒီးအဝဲဒၣ် လီၤဆီဒၣ်တၢ်ပှၤလၢတီခိၣ်ရိၣ်မဲဝဲဒၣ်လၢ activist သ့ၣ်မ့ၢ်နီၤ, ပှၤတီခိၣ်ရိၣ်မဲတနီၤ ဒီး ခိၣ်နၢ်တနီၤမ့ၢ်နီၤ, ထံရူၢ်ကီၢ်သဲးခိၣ်နၢ်တနီၤ, အဝဲသ့ၣ်ဒ်န့ၣ် အဝဲသ့ၣ်ဟးဖီၣ်ဝဲဂ့ၤဂ့ၤဂ့ၤအိၣ်မ့ၢ်နီၤ, အဝဲဒၣ်ဒ်န့ၣ်တဖၣ်ဒ်န့ၣ် ထီဘိန့ၣ် ပဟ့ၣ်ဂံၢ်ဟ့ၣ်ဘါသးဒီးပဘၣ်ပလီၢ်ပသးဒ်လဲၣ်ဒ်လဲၣ်မ့ၢ်နီၤ. အဝဲန့ၣ် တၢ်ကစီၣ်ခဲခဲအံၤမ့ၢ်နီၤ. တၢ်ဘျုးဒိၣ်မး သရၣ်မုၣ်လၢန အဝဲန story တဖၣ် နတၢ်လဲၤခီဖျိတဖၣ် ကကဲထီၣ်ဝဲပှၤအါဂၤ inspirational မ့ၢ်. အဃိန့ၣ် ယမိၣ်သးစံးဘျုးဘၣ်နၤလၢနဟဲတနံၤညါအံၤ လၢနဟဲတဲဒၣ်လၢပှၤ ဘျီဒ်န့ၣ် တၢ်ဂ့ၢ်လီၤဆီမ့ၢ်အိၣ်ဒ်သိး အဝဲအဲၣ်ဒိးမၢဟဲတဲဒီးမ့ၢ်. အဃိန့ၣ် ယအဲၣ်ဒိးစံးဘျုးဘၣ်ပှၤကိးဂၤဒဲးလၢကွၢ်တၢ်တနံၤညါအံၤ ခဲခဲဒ်အဝဲပှဲၤပှဲၤဒ်လီၤမ့ၢ်. အဃိန့ၣ် ယစံးဘျုးဘၣ်ပှၤကိးဂၤဒဲး. မ့ၢ် တၢ်ဘျုးလီၤမ့ၢ်နီၤ, တၢ်ဘျုးလၢ connection ဂ့ၤအီၤ.